နံၤလၢအဂ့ၤ ဒီပုၢ်ဒီဝဲၢ်, နံၤလၢအဂ့ၤဝဲလၢ ဟါလၢအဂ့ၤကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ. ထါညါအံၤ ပထံၣ်လိာ်ကဒီးသးလၢတၢ်ကစီၣ်တၢ်ဂ့ၢ်တၢ်ကျိၤလၢကတဲပၠးဝဲဒၣ်ဒီပုၢ်ဒီဝဲၢ်တဟါညါအံၤမ့ၢ်နီၤ. တၢ်ကစီၣ်တၢ်ဂ့ၢ်တၢ်ကျိၤတဟါညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်ဒီး ကမ့ၢ်ဝဲဒၣ်တၢ်ဒုးကစီၣ်လၢဘၣ်ဃးလၢသုးက့တၢတခါ လၢတၢ်လဲၤနုာ်လီၤခးသံဝဲမီၤစိရိၤ ပှၤဘၣ်မူဘၣ်ဒါတဂၤ, ခီပညီန့ၣ် အကဲဒၣ်ဆိကမိၣ်ကိးလၢအပျဲၢ်အူမ့ၢ်နီၤ, အကိးဒၣ်လၢ ဘိၣ်ကၠံအပျဲၢ်အူစ့ၣ်မ့ၢ်နီၤ, ခီပညီန့ၣ် ကမ့ၢ်သုးခိၣ်လၢဖီတၢ်လီၤမ့ၢ်နီၤ, အဝဲစဖိမူ သုးခိၣ်လီၢ်လၤဖးဒိၣ်တဂၤ ဘၣ်တၢ်ခးသံအီၤ, အဝဲတၢ်ဂ့ၢ်တၢ်ကျိၤတခါမ့ၢ်နီၤ. ဒီးတၢ်ကစီၣ်ခံဂၤတခါန့ၣ် ကဘၣ်ထွဲဘၣ်ဃးဝဲဒၣ်ဒီးတၢ်ဂ့ၢ်တၢ်ကျိၤလၢကဲထီၣ်သးလၢသုးက့ယဲၢ် ဒီးတလးအတီၢ်ပူၤ, ဒ်သိးကမျၢၢ်ထံဖိကီၢ်ဖိဘၣ်ကသ့ၣ်ညါအဂီၢ်ဒီး အဝဲဒၣ်တၢ်ကစီၣ်ဒ်န့ၣ် ဘၣ်တၢ်ကွဲးလီၤလိၤလိၤလၢမုၢ်တြီၤညူ, သနာ်က့ page တၢ်ကစီၣ်ဟးထီၣ်ဒီဒူၣ်မ့ၢ်နီၤ လၢပှၤက့ၤ copy လၢပယီၤကျိာ်န့ၣ်, သနာ်က့ဒီးပနုာ်လီၤဖးလၢမုၢ်တြီၤညူဒီးအလၢပှဲၤဒိၣ်တကဲး, အဃိဒီးအဝဲတအဲၣ်ဒိးတဲပၠးဒီပုၢ်ဒီဝဲၢ်တခါ ဒီးဒီပုၢ်ဒီဝဲၢ်တနီၤဃ့ထီၣ်ဝဲဒၣ်တၢ်ကစီၣ်လၢဘၣ်ထွဲဘၣ်ဃးဝဲဒၣ်လၢတၢ်ကဲထီၣ်သးလၢဝ့ၢ်ဘီကီးမ့ၢ်နီၤ, လီၤဆီဒၣ်တၢ်ဒီပုၢ်ဒီဝဲၢ်အိၣ်လၢဘီကီးတနီၤ, အဝဲဒၣ် အဝဲကဲဖျိးဖိဆှံဖိဒ်န့ၣ်မ့ၢ်နီၤ, ကညီဖိသ့ၣ်တဖၣ်လၢအအိၣ်လၢဘီကီးဒီး အဲၣ်ဒိးသ့ၣ်ညါဝဲဒၣ်မ့ၢ်နီၤ, တဲဝဲဒၣ်လၢ မ့ၢ်ပာ်ဖျါ ယဆိကမိၣ်န့ၣ်လၢ အဝဲဒၣ်ပှၤသရၣ်ဒဲနံယဲၢ်တၢ်ကစီၣ်န့ၣ် ပာ်ဖျါထီၣ်ဝဲအိၣ်ဝဲလံမ့ၢ်နီၤ, ဖဲန့ၣ်လၢပှဲၤလီၤ. သနာ်က့ဒီး မ့ၢ်အဲၣ်ဒိးသ့ၣ်ညါဒီး ယကဖးပၠးဒီပုၢ်ဒီဝဲၢ်မ့ၢ်နီၤ, သနာ်က့ယဲဒၣ် ယဖးယိၤအတဘၣ်လီၤတံၢ်လီၤဆဲးဘၣ်. သနာ်က့ယဟံးန့ၢ်ဝဲဒၣ်လၢ Tachileik News Agency တခါန့ၣ်ဒီး အဝဲမၤသး Tachileik ခါန့ၣ် အဝဲဟံးဝဲဒၣ်ပကတဲလၢကီၢ်ဆၢတၢ်ကစီၣ်အကွဲးဒၣ်လီၤတံၢ်တကဲးမ့ၢ်နီၤ. အဃိဒီးခဲကဒီးကတဲပၠးဝဲဒၣ်ဘၣ်ဃးလၢ သးစၢ်ဖိ 14 နံၣ်တဂၤလၢအနုာ်လီၤခးသံ ပှၤကညီလၢမီပူၤမ့ၢ်န့ၣ်မ့ၢ်နီၤ, အတၢ်ဂ့ၢ်တၢ်ကျိၤ. သနာ်က့တၢ်ကစီၣ်န့ၣ် ဟးထီၣ်ဒီဒူၣ်မ့ၢ်နီၤ, လၢ Bangkok Post အတၢ်ကစီၣ်မ့ၢ်ဂ့ၤ, တဘျုးခါညါလၢယိၤတၢ်ကစီၣ်ဟးထီၣ်မ့ၢ်ဂ့ၤ, ပယီၤတၢ်ကစီၣ်န့ၣ်ဟးထီၣ်မ့ၢ်ဂ့ၤ, သနာ်က့မ့မ့ၢ်လၢ Tachileik News တခါအံၤဒီး မၤသးဝဲလီၤတံၢ်တကဲးစ့ၢ်ကီးမ့ၢ်နီၤ. အဃိသတးဒီး ခဲကမၣ်ကတဲပၠးဒီပုၢ်ဒီဝဲၢ်, အဃိန့ၣ် ပကလဲၤဆိဒီးတၢ်ကစီၣ်ဘၣ်ဃးလၢထံလီၢ်ကီၢ်ပူၤတၢ်ဂ့ၢ်တၢ်ကျိၤ, တၢ်ကစီၣ်လၢဘၣ်ထွဲဘၣ်ဃးလၢသုးက့တၢတပၤန့ၣ်လီၤ. တၢ်ဂ့ၢ်တၢ်ကျိၤတၢတခါန့ၣ် ဒ်အံၤတဘၣ်ဒီပုၢ်ဒီဝဲၢ်မ့ၢ်နီၤ, ဘၣ်တၢ်ကွဲးလီၤဝဲတၢ်ဂ့ၢ်တၢ်ကျိၤတၢ်ကစီၣ်အံၤဒီး ဟဲဝဲဒၣ်လိၤလိၤလၢမီအတၢ်ကစီၣ်ဒီး သွ့သ့ၣ်တၢ်ကစီၣ်စ့ၢ်ကီးပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. အဝဲဒၣ်ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူသထူၣ်ကီၢ်ရ့ၣ် သထုံကီၢ်ဆၣ် လၢမ့ၢ်ဝဲ ဒူယ့စ့ၣ်သဝီကရူၢ် လၢကိးဝဲဒၣ်ကၠၢဘါသဝီ, ပှၤလၢအအိၣ်လၢသုးက့တၢ သထုံတပၤလၢသုကသ့ၣ်ညါလီၤ, ဒူယ့စ့ၣ်သဝီကရူၢ် ဒီးကၠၢဘါသဝီဖဲန့ၣ်, ဒီးအဝဲဒၣ်မ့ၢ်ဝဲဒၣ် KNLA သုးက့နီၣ်ဂံၢ် 1 သုးရ့ၣ် 2 တၢ်ပၢဟီၣ်ကဝီၤန့ၣ်လီၤ. အဝဲဒၣ် တၢ်ပၢဟီၣ်ကဝီၤန့ၣ်လီၤ. အဝဲဒၣ် သုးမီၤစိရိၤနီၤ အသုးခိၣ်ကိးဒၣ်လၢ ဘိၣ်ကၠံအစ့ၣ်မ့ၢ်နီၤ, ဘိၣ်ကၠံပျိၣ်တယီၣ်မ့ၢ် ခီပညီန့ၣ် ကဘၣ်မ့ၢ်သုးခိၣ်တဂၤလၢ အဟ့ၣ်အီၤလီၢ်လၤမူဒါဘၣ်ဃးစဖိမူမ့ၢ်နီၤ, ပှၤလၢအဖီတံၢ်အီၣ်တၢ် ယဆိကမိၣ်နီၤ ဆဲးပျိၣ်ဘိၣ်ကၠံအစ့ၣ်တဂၤမ့ၢ်နီၤ. အဝဲန့ၣ် တဂၤအံၤန့ၣ် ဖဲဘၣ်တၢ်ခးနုာ်လီၤခးသံကွံာ်အီၤလၢဟံၣ်ပူၤန့ၣ် ဖဲလါ September လါ October အဝဲဒၣ် 3 သီ 2023 နံၣ် 11 နၣ်ရံၣ် 45 မံးနံး ဖဲတချုးမုၢ်ထူၣ်ဘၣ်အဆၢကတီၢ်န့ၣ်လီၤ. ဒီးအဝဲန့ၣ်မ့ၢ်ဝဲဒၣ် KNLA သုးပာ်ဖှိၣ်ဒီး PDF နုာ်လီၤရှဲပျီကွံာ်အီၤလၢဟံၣ်ပူၤန့ၣ်လီၤ တဲဝဲဒၣ်. ဒီးဖဲသုးက့တၢတၢ်ပၢဟီၣ်ကဝီၤလၢအမ့ၢ်ဝဲဒၣ် အမှတ် 1 စစ်တမ်းစစ်ဆင်ရေး အမှတ် 1 စစ်တမ်းစစ်ဆင်ရေးဌာန န့ၣ်မ့ၢ်နီၤ, အဝဲမ့ၢ်ဝဲသုးခိၣ်တဂၤလၢအဟံးမူဒါဖဲန့ၣ်, ဒီးဆိကမိၣ်လၢအဖီတံၢ်အီၣ်တၢ်မ့ၢ်နီၤ, ပှၤမ့ၢ်ဒၣ်စဖိမူ, တၢ်လၢသုးန့ၣ်အိၣ်ကလုာ်ကလုာ်မ့ၢ်နီၤ, သုး တၢ်လၢထံလီၢ်ကီၢ်ထံကီၢ်သုးန့ၣ် ဒီပုၢ်ဒီဝဲၢ်နီၤ စစ်ရေးပြ တၢ်လ့တၢ်ကိတၢ်မ့ၢ်နီၤ, ခီပညီန့ၣ် သုးလီၤဘြ့ၤလီၤဘြ့ၤလီၤ, သုးလၢဖီဖီလီၤ, သုးလၢလူဖီထံဖီထံလီၤ, သုးလၢဘၣ်သ့တၢ်လီၢ်သ့တၢ်လီၢ်လီၤ, သုးန့ၣ်အိၣ်ကလုာ်ကလုာ်လီၤ ဒီပုၢ်ဒီဝဲၢ်မ့ၢ်နီၤ. အဃိန့ၣ် အဝဲန့ၣ်မ့ၢ်ဝဲဒၣ် ဘိၣ်ကၠံအစ့ၣ်တဂၤလၢဘၣ်တၢ်ဖီတံၢ်အီၣ်အလီၢ်လၤမ့ၢ်နီၤ. ဒီးအဝဲန့ၣ်ဘၣ်တၢ်ကိးအမံၤလၢ ဘၣ်ယၤမုၣ်ကီးကိးဝဲဒၣ်အမံၤလၢဝ့နၣ် ဝ့စိအဝဲအမံၤန့ၣ်မ့ၢ်နီၤ. ဒီးသုးခိၣ်တဂၤအံၤန့ၣ် အဝဲဒၣ်ပသ့ၣ်ညါဝဲဒၣ်လၢ အဝဲဟးကွၢ်ဃုာ်တၢ်နီၤ, ပှၤဟးကွၢ်ဃုာ်တၢ် အမံၤလၢဝ့နၣ် sorry မ့ၢ်နီၤ, အဝဲအမံၤန့ၣ်မ့ၢ်လၢဝ့နၣ်ဝဲန့ၣ်မ့ၢ်နီၤ. အဝဲန့ၣ်ဟးကွၢ်ဃုာ်တၢ်လီၤ ဟးဃုသ့ၣ်ညါတၢ်ဂ့ၢ်တၢ်ကျိၤ ဒီးဆှၢက့ၤတၢ်ဂ့ၢ်တၢ်ကျိၤသ့ၣ်တဖၣ်လၢ အဝဲမီၤစိရိၤအသုးအခိၣ်အနၢ်အအိၣ် ဒီးအဝဲဟးကရၢကရိထီၣ်ဝဲသုးအသီသ့ၣ်တဖၣ်, ဟးကွၢ်ဃုာ်ဝဲ PDF ခီခါမ့ၢ်ဂ့ၤ KNLA ပှၤတၢ်ဃူတၢ်မၤသ့ၣ်တဖၣ်မ့ၢ်ဂ့ၤ, ပှၤလၢအမၤတၢ်လၢ KNU ပူၤမ့ၢ်ဂ့ၤ လၢသုးက့တၢဟးကွၢ်ဃုာ်ဝဲအဃိ လၢတၢ်ဂ့ၢ်ဝဲအံၤအဖီခိၣ်န့ၣ် ဒ်သိးတၢ်ကရှဲပျီကွံာ်အီၤအဂီၢ် သုတဘၣ်ဒိထံဖိကီၢ်ဖိကမျၢၢ်တဂ့ၤ, တၢ်ဘၣ်ဒိဘၣ်ထံးတအိၣ်ဂ့ၤန့ၣ်ဂ့ၤန့ၣ် ဘၣ်တၢ်လဲၤနုာ်လီၤခးသံအီၤလိၤလိၤလၢဟံၣ်ပူၤန့ၣ်လီၤ. အဝဲန့ၣ်အမံၤလၢဝ့နၣ်, အဝဲမ့ၢ်ဝဲဒၣ်မီၤစိရိၤသုးတဂၤဖဲလၢ သုးက့တၢသထုံကီၢ်ဆၣ်လၢအမ့ၢ်ဝဲဒၣ် ဒူယ့စ့ၣ်သဝီကရူၢ် အဝဲကၠၢဘါသဝီဖဲန့ၣ်န့ၣ်လီၤ. ဘၣ်တၢ်ခးသံအီၤဖဲ အဝဲလါအီးကထိဘၢၣ် 3 သီ 2023 11 နၣ်ရံၣ် 45 မံးနံးအဆၢကတီၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တၢတခါလၢတဲပၠးဝဲဒၣ်ဒီပုၢ်ဒီဝဲၢ်, ဒီးတၢ်ကစီၣ်ပကလဲၤကဒီးခံခါတခါ ဘၣ်ထွဲဘၣ်ဃးဝဲလၢသုးက့ယဲၢ် အတၢ်ဂ့ၢ်တၢ်ကျိၤတၢ်ကစီၣ်လၢဘၣ်ဃးဝဲတလါအတီၢ်ပူၤ တၢ်ဒုးဖဲအပူၤကွံာ်လါ September တလါအတီၢ်ပူၤမ့ၢ်နီၤ. သနာ်က့န့ၣ် တၢ်ဒုးစဲးကဲထီၣ်ထီဘိလီၤလၢသုးက့ယဲၢ်ဟီၣ်ကဝီၤပူၤန့ၣ်မ့ၢ်နီၤ. ပှဲၤလီၤဝဲဒၣ်န့ၣ်န့ၣ် ယကဖးညီလိၤလိၤလၢအဝဲဒၣ်မုၢ်တြီၢ်ညူလီၤ. ဒီပုၢ်ဒီဝဲၢ်လၢသ့ၣ်ညါဝဲတၢ်ဂ့ၢ်တၢ်ကျိၤသ့ၣ်တဖၣ် သုနုာ်လီၤကနၣ်လၢမုၢ်တြီၢ်ညူတၢ်ကစီၣ်သ့, ဒီးသုနုာ်လီၤအဝဲဖးဖဲန့ၣ်သ့စ့ၢ်ကီးလၢကညီကျိာ်အိၣ်ဝဲန့ၣ်လီၤ. ကွဲးဒၣ်န့ၣ်မ့ၢ်နီၤ, တလါအတီၢ်ပူၤတၢ်ဒုးကစီၣ် ဒီးပယီၤသုးကီၣ်ကးမၤထီဒါ ထံဖိကီၢ်ဖိကမျၢၢ်ဂ့ၢ်ဝီခွဲးယာ် တဲဝဲဒၣ်မ့ၢ်နီၤ. KNU မုၢ်တြီၢ်တၢ်ကစီၣ် လါအီးကထိဘၢၣ် 3 သီ 2023 နံၣ်, ဒ်သိးကမျၢၢ်ထံဖိကီၢ်ဖိကသ့ၣ်ညါဘၣ်ဝဲအဂီၢ် လါစဲးပထ့ဘၢၣ် 1 သီတုၤသီ 30, 2023 နံၣ်, ဒီးတလါအတီၢ်ပူၤ တၢ်ဒုးကစီၣ် ဒီးပယီၤသုးကီၣ်ကးတကပၤ အတၢ်မၤအၢမၤသီ အတၢ်မၤသံမၤဝီဒီး တၢ်မၤထီဒါ ထံဖိကီၢ်ဖိကမျၢၢ်ဂ့ၢ်ဝီခွဲးယာ်လၢ ကီၢ်သူလ့ၤတၢ်ပၢဟီၣ်ကဝီၤလၢအမ့ၢ်မုၢ်တြီၢ်ကီၢ်ရ့ၣ်သုးက့နီၣ်ဂံၢ် 5 အပူၤသ့ၣ်တဖၣ်အဂ့ၢ်န့ၣ် မုၢ်တြီၢ်ကီၢ်ရ့ၣ်သုးက့နီၣ်ဂံၢ် 5 ပှၤဘၣ်မူဘၣ်ဒါတဖၣ်ထုးထီၣ်ဘိးဘၣ်ပာ်ဖျါဝဲဒၣ်န့ၣ်လီၤ. တဲဝဲဒၣ်မ့ၢ်နီၤ. ခံဘၣ်တဘၣ်န့ၣ် ကွဲးဝဲဒ်အံၤ, မုၢ်တြီၢ်ကီၢ်ရ့ၣ်သုးက့နီၣ်ဂံၢ် 5 တၢ်ပၢဟီၣ်ကဝီၤပူၤ တၢ်ဒုးကဲထီၣ်လၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးပယီၤသုးကီၣ်ကးအပှၤဒီး အသုးခိးကီၢ်ဆၢ BGF တဖၣ်အဘၢၣ်စၢၤခဲလၢာ်အိၣ်ဝဲဒၣ် 84 ဘျီန့ၣ်လီၤ. တၢ်ဒုးကဲထီၣ်ဝဲဒ်သိးအံၤ အဖီခိၣ်ပယီၤသုးကီၣ်ကးတကပၤသံဝဲဒၣ် 39 ဂၤ, ဘၣ်ဒိဝဲဒၣ် 46 ဂၤန့ၣ် 46 ဂၤန့ၣ်လီၤ. ပယီၤသုးကီၣ်ကးအပှၤဘၣ်ဒိအကျါ ပၣ်ဃုာ်ဒီးသုးခိၣ်စိခံဂၤန့ၣ်လီၤ. ဒ်န့ၣ်အသိး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့နီၣ်ဂံၢ် 5 သိၣ်ဒူတဖၣ်မၤဟးဂီၤစ့ၢ်ကီးဝဲ ပယီၤသုးကီၣ်ကးအတၢ်သူၣ်ထီၣ်တဖျၢၣ်န့ၣ်လီၤ. လါစဲးပထ့ဘၢၣ်တလါအတီၢ်ပူၤ တၢ်ဒုးကဲထီၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးပယီၤသုးကီၣ်ကးအဘၢၣ်စၢၤဒ်အံၤအဖီခိၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤ ဘၣ်ဟ့ၣ်လီၤကွံာ်အသးသမူ လၢထံကီၢ်ဒီးပှၤကလုာ်အဂီၢ်ခဲလၢာ်ယဲၢ်ဂၤန့ၣ်လီၤ. ဘၣ်ဒိဝဲဒၣ် 13 ဂၤန့ၣ်လီၤ. ပယီၤသုးကီၣ်ကးတဖုအံၤ ခးသံဝဲပှၤ ဖၣ်ပူၣ်ဝ့ၢ်ပူၤသဝီဖိတဂၤဒီး ခးလီၤကျိဖးဒိၣ်ဆူသဝီပူၤအဃိ ဘၣ်သံဝဲ သွၣ်ခိၣ်လီၤ ကိးဝဲဒၣ်သွၣ်ခိၣ်လီၤသဝီဖိတဂၤစ့ၢ်ကီးန့ၣ်လီၤ. ဖံသးပှၢ်တဂၤစ့ၢ်ကီးန့ၣ်လီၤ. ဒီးလၢခံတပၤဒီးကွဲးဝဲဒၣ်ဒ်အံၤ ဒီပုၢ်ဒီဝဲၢ်မ့ၢ်နီၤ, တၢ်ဒုးကဲထီၣ်လၢခံခီခံကပၤလၢယဲၢ်ခီယဲၢ်ပၤအဘၢၣ်စၢၤအဖီခိၣ် ပယီၤသုးကီၣ်ကး ခးဝဲကျိဖးဒိၣ်ဆူလီၢ်ကဝီၤပူၤ သဝီပူၤ ဒီးထံဖိကီၢ်ဖိကမျၢၢ်တၢ်အိၣ်တၢ်ဆိးအလီၢ်အကျဲလၢအအိၣ်ဖဲ လၢအအိၣ်ဝဲ 20 ဖျၢၣ်န့ၣ်လီၤ. အဝဲခီပညီန့ၣ် ခးဝဲဒၣ်ကျိဖးဒိၣ်န့ၣ် ထီၣ်ဘးဝဲဒၣ်ဖျၢၣ် 20 လၢအအိၣ်ဝဲ 20 ဖျၢၣ်န့ၣ်လီၤ တဲဝဲဒၣ်. ကွဲးဒ်န့ၣ်ပဖးန့ၣ်လီၤမ့ၢ်နီၤ. လါစဲးပထ့ဘၢၣ်ဒီးတလါအတီၢ်ပူၤ ပယီၤသုးကီၣ်ကးဟဲခးလီၤတၢ်လၢကဘီယူၤ ဒီးတဘ့ၣ် ကဘီယူၤဒီးတ့ၢ်လီၤမ့ၣ်ပိၢ် ပိၢ်ဖးဝဲခဲလၢာ်အိၣ်ဝဲဒၣ် 10 ဘျီ, တ့ၢ်လီၤဝဲမ့ၣ်ပိၢ်လၢအတယၢၢ်အိၣ်ဝဲဒၣ်အဖီ 500 လၢအမ့ၢ်ဝဲဒၣ် ခဲလၢာ်ခဲဆ့န့ၣ် အဝဲ နီၢ်နီၢ်န့ၣ် အဝဲတၢၤလီၤဝဲဒၣ်မ့ၣ်ပိၢ်န့ၣ် sorry လၢယဖးမုၢ်ကီးလၢပယီၤတၢ်ကစီၣ် တၢၤလီၤဝဲမ့ၣ်ပိၢ်န့ၣ် အဖျၢၣ် 20 မ့ၢ်နီၤ, ထီၣ်ဘးလၢအဖီ 500 ဘၣ်န့ၣ်, ဒီးမ့မ့ၢ်လၢမ့ၣ်ပိၢ်လၢအတယၢၢ်ဒိၣ်ဒိၣ်ဒ်န့ၣ် ခီပညီန့ၣ် အဝဲ ဟဲတၢၤလီၤဝဲဒၣ် အဝဲခဲလၢာ်ခဲဆ့န့ၣ် 23 ဘျီဒ်န့ၣ်မ့ၢ်နီၤ, 23 ဘျီန့ၣ်လီၤ. ပယီၤသုးကီၣ်ကးကဘီယူၤဒုးသုး jet fighting ဟဲတ့ၢ်လီၤမ့ၣ်ပိၢ်ဒီး မ့ၣ်ပိၢ်ဒိၣ်ဒီးခးလီၤဃုာ်စ့ၢ်ကီးဝဲ Oregon စဲးလး သၢဘျီစ့ၢ်ကီးန့ၣ်လီၤ. တၢ်လီၢ်ဃုတီၤဖဲ ဝဲဒၣ်လူၤသီကီၢ်ဆၣ် ဒွဲၣ်လိကီၢ်ဆၣ် ဟီၣ်ကဝီၤပူၤလၢအမ့ၢ် ကီၢ်ရိၣ်ဘီ, ကိးဒၣ်ကီၢ်ရိၣ်ဘီထၣ်သဝီ, သ့ၣ်ခူခံသဝီ, ဒ့ၣ်ဘိနူဟီၣ်ကဝီၤ, တခဲဒၢဟီၣ်ကဝီၤ, ဂဲၤဃုာ်ဒၢဟီၣ်ကဝီၤ, ထံဝီၤထၣ်သဝီပူၤသ့ၣ်တဖၣ်န့ၣ်လီၤ. ပယီၤသုးကီၣ်ကး ဟဲခးလီၤတၢ်ဒီးတ့ၢ်လီၤမ့ၣ်ပိၢ်ဒိၣ်အဃိ ဘၣ်သံဝဲကၠိဖိလၢအသးနံၣ်အိၣ် 15 နံၣ်အဖီလာ်သၢဂၤ, ဒီးကၠိကမံးတံာ်တဂၤ, ဒီးပၣ်ဃုာ်စ့ၢ်ကီးဝဲကၠိဖိယဲၢ်ဂၤ, ကၠိသရၣ်မုၣ်တဂၤ, သဝီဖိခံဂၤန့ၣ် လၢန့ၣ်အမဲာ်ညါ ဘၣ်ဟးဂီၤစ့ၢ်ကီးဝဲဒၣ်, ဒီးတၢ်ဘါယွၤကၠိတရူးတဖျၢၣ်, တၢ်ထုကဖၣ်ဒၢးတဖျၢၣ်, တၢ်သိၣ်လိကၠိတဖျၢၣ်, သဝီဖိဒၢး 12 ဖျၢၣ်န့ၣ်လီၤ. ဘၣ်သံဃုာ်စ့ၢ်ကီးဝဲသဝီဖိအဆၣ်ဖိကီၢ်ဖိ လၢအမ့ၢ်ဝဲထိးသၢဒုဒီး မဲာ်တဲးလဲးခံဒုန့ၣ်လီၤ. ခီပညီဖဲပှၤသံအကျါန့ၣ် တၢ်တၢၤလီၤမ့ၣ်ပိၢ်လၢ အဝဲသဝီဖိလၢအသံအကျါန့ၣ်မ့ၢ်နီၤ ပၣ်ဃုာ်ဝဲဒီးပှၤကၠိဖိလၢ အသးနံၣ်တပှဲၤဝဲ 15 နံၣ်ဘၣ်ဆူဖီလာ်န့ၣ်သၢဂၤ, ဒီးအဝဲကၠိဖိအဂၤန့ၣ်ယဲၢ်ဂၤ ဒီးကၠိသရၣ်မုၣ်တဂၤ ပၣ်ဃုာ်ဒီးကၠိကမံးတံာ်စ့ၢ်ကီးသံဝဲဒၣ်မ့ၢ်နီၤ, ဒီးသဝီဖိပၣ်ဃုာ်စ့ၢ်ကီးခံဂၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်မုၢ်တြီၤညူတၢ်ကစီၣ်တၢ်ပာ်ဖျါဝဲဒၣ်တၢ်ဂ့ၢ်တၢ်ကျိၤန့ၣ်လီၤ. အဃိန့ၣ် ကလဲၤကဒီးလၢဒီပုၢ်ဒီဝဲၢ်သ့ၣ်တဖၣ်အဲၣ်ဒိးသ့ၣ်ညါဝဲဒၣ်တဲဝဲဒၣ်လၢဃ့ထီၣ်ဝဲမ့ၢ်နီၤ. အဃိန့ၣ်ဒီးအဝဲဒၣ် ဃ့ထီၣ်ဝဲဒၣ်လၢ အဝဲတၢ်ကဲထီၣ်သး ဘၣ်ဃးဝဲဒၣ်လၢအဝဲဒၣ်ဖဲကီၢ်ကၠီၣ်တဲၣ်တၢ်ဂ့ၢ်တခါန့ၣ်မ့ၢ်နီၤ. အဃိန့ၣ် ယကတဲပၠးဒီပုၢ်ဒီဝဲၢ်သ့ၣ်တဖၣ်မ့ၢ်နီၤ, ယကဖးပၠး အဝဲခိးတစဲးဖိမ့ၢ်နီၤ, ယကလဲၤဝဲဒၣ်လၢ ထၢဆံလ့ၣ်ညူလိၤလိၤလီၤ, ယတကွဲးကျိးထံလၢၤဘၣ်မ့ၢ်နီၤ. အဃိသတးဒီပုၢ်ဒီဝဲၢ်တနီၤန့ၣ် အဝဲဃ့ထီၣ်ဝဲဒၣ်လၢတၢ်ဂီၤမူတၢ်လီၤနံၤမ့ၢ်နီၤ, ခိးမ့ၢ်နီၤ, တကၠိၢ်ဖိမးနီၤ, ပကဂဲၤန့ၢ်သုတၢ်ဂီၤမူတၢ်လီၤနံၤ သနာ်က့န့ၣ် ခဲခဲတချုးသဒါဒံးဘၣ်, ဒီးပကဘၣ်ကွၢ်ဝဲဒၣ်တၢ်အိၣ်သးမ့ၢ်နီၤ, အဝဲလၢ ပမ့ၢ်ချုးမးဒီး ယကပာ်ဖျါန့ၢ်သုမ့ၢ်နီၤ. အဃိန့ၣ် ပကလဲၤဝဲလၢ ထၢဆံလ့ၣ်ညူ agency ဘၣ်ဃးဝဲဒၣ်လၢပှၤကၠိဖိ ပှၤဖိသၣ်တဂၤတၢ်ဂ့ၢ်မ့ၢ်နီၤ. အဃိန့ၣ် အဝဲဒၣ်ယဆိကမိၣ်တၢ်ကစီၣ်ဒီး ဒီပုၢ်ဒီဝဲၢ်လၢအိၣ်လၢဝ့ၢ်ဘီကီးသ့ၣ်တဖၣ်ဒီး သုကဒိးန့ၢ်ဘၣ်ဝဲ သုကသ့ၣ်ညါဝဲအါဒံးပှၤမ့ၢ်နီၤ. သနာ်က့ဒီးတၢ်ဂ့ၢ်န့ၣ် ကွဲးလီၤဝဲဖုၣ်လီၤမ့ၢ်နီၤ, ကွဲးလီၤဝဲဒ်အံၤမ့ၢ်နီၤ, အဝဲန့ၣ် Mix Mark အဝဲတၢ်ကစီၣ်စ့ၢ်ကီး ဒီးအဝဲဒၣ် ကွဲးလီၤဝဲဒၣ်ခံခါမ့ၢ်နီၤ. အဝဲ Mix Mark ညူတခါဒီး အဝဲဒၣ်တၢ်ဂ့ၢ်လၢအဝဲခါန့ၣ် မ့ၢ်ထၢဆံလ့ၣ်ညူမ့ၢ်နီၤ, ကွဲးလီၤဝဲဒ်န့ၣ်မ့ၢ်နီၤ. အဝဲ တၢ်ကစီၣ်န့ၣ် sorry ယလဲၤမုၢ်ကီးန့ၣ် အကမၣ်တစဲး, မ့မ့ၢ်ထၢဆံလ့ၣ်တခါန့ၣ် မၤသးယဖးန့ၣ် အဝဲလီၤတံၢ်ဘၣ်ယၤဒိၣ်တစဲးအဃိန့ၣ် ယကဟံးဝဲတၢ်ကစီၣ်လၢအအိၣ်လီၤ ဒီပုၢ်ဒီဝဲၢ်မ့ၢ်နီၤ. လဲၤကြည့်တော့လီၤ. Let me see that. ဘၣ်ယကွဲးလီၤဝဲဒၣ်ဖဲအံၤလီၤတံၢ်ဒိၣ်တစဲး. Alright. Okay မ့ၢ်နီၤ, အဝဲဒၣ်န့ၣ် တၢ်ကဲထီၣ်သးအီၤဒ်န့ၣ် တဲဝဲဒၣ်ဒ်အံၤမ့ၢ်နီၤ. Okay တၢ်ကဲထီၣ်သးန့ၣ် တဲဝဲဒၣ်ဒ် connection ဝဲဃၢဒီး sorry ဒီပုၢ်ဒီဝဲၢ် တၢ်ဆၢကတီၢ်တလၢဘၣ်ဖးယံာ်လံမ့ၢ်နီၤ. တၢ်ဆၢကတီၢ်တလၢတဂ့ၤ. Okay ယကတဲပၠးဒီပုၢ်ဒီဝဲၢ်မ့ၢ် တဲဝဲဒၣ်ဒ်မ့ၢ်နီၤ. ဘန်ကောက် ပစ်ခတ်ခံရမှုတွင် မြန်မာအမျိုးသမီးတစ်ဦးနှင့် တရုတ်အမျိုးသမီးတစ်ဦး သေဆုံး၊ ကျူးလွန်သူ 14 နှစ်အရွယ် အမျိုးသား အဖမ်းခံရ မ့ၢ်နီၤ. ခီပညီန့ၣ် ဖဲလၢ တၢ်ခးတၢ် ပှၤလူၤခးတၢ်ခဲကဲထီၣ်သးဖဲ ဝ့ၢ်ဘီကီးန့ၣ် တဲဒၣ်မ့ၢ်နီၤ သံဝဲဒၣ်ပှၤကီၢ်ပယီၤမုၣ်တဂၤ ဒီးတရူးမုၣ်တဂၤသံဝဲဒၣ်ဖဲန့ၣ်နီၤ. ဒီးမ့ၢ်ဝဲဒၣ်ဖိသၣ် 14 နံၣ်လၢအသးစၢ် ပှၤသးစၢ်ဖိ 14 နံၣ်တဂၤလၢဘၣ်တၢ်ဖီၣ်န့ၣ်လီၤ. ထိုင်းနိုင်ငံ ဘန်ကောက်မြို့အလယ်ကောင်ရှိ Siam Paragon Luxury အဝဲ shopping mall မ့ၢ်နီၤ. ခီပညီန့ၣ် shopping mall ဖဲဒ်ပှၤလၢအက့ၤလၢဘီကီးသ့ၣ်တဖၣ်သုကလဲၤဟးဘၣ်သုနီၤ. အဝဲ ယတနၢ်ဟူဝဲလၢညါ ယတနၢ်ဟူဝဲနီတဘျီ သနာ်က့ အအိၣ်ဖးယံာ်လံမ့ၢ်နီၤ. တၢ်လၢမံၤဒိၣ်အံၤမ့ၢ်နီၤ. ဖဲ mall ဖျၢၣ်န့ၣ်အပူၤန့ၣ်န့ၣ် ကိးလၢ Siam Paragon နီၤ, Siam Paragon နီၤ, Siam Paragon Luxury ဖျၢၣ်န့ၣ်မ့ၢ်နီၤ. Mall ဖျၢၣ်န့ၣ်အပူၤန့ၣ် တဲဝဲဒၣ်အိၣ်လၢဘီကီးဝ့ၢ်ခၣ်သးဖဲန့ၣ်နီၤ တဲဝဲဒၣ် အဝဲဒၣ် အတွင်း ယနေ့ဖြစ်ပွားခဲ့သည့် သေနတ်ပစ်ခတ်မှုတွင် မြန်မာအမျိုးသမီးတစ်ဦးနှင့် တရုတ်အမျိုးသမီးတစ်ဦး သေဆုံးခဲ့ပြီး ငါးဦး ဒဏ်ရာရရှိခဲ့သည်. လၢတၢ်ခးလိာ်သးတၢ်ကဲထီၣ်သးဘျီဝဲအံၤ လၢတၢ်နုာ်လီၤခးတၢ်လၢ mall ဖျၢၣ်ပူၤဝဲအံၤန့ၣ် သံဝဲဒၣ်ပှၤကီၢ်ပယီၤမုၣ်ဖိတဂၤ ဒီးတရူးမုၣ်တဂၤ ဒီးပှၤဂၤယဲၢ်ဂၤန့ၣ် ဘၣ်ဒိဝဲဒၣ်န့ၣ်လီၤ. တဲဝဲဒၣ် ယနေ့ စက်တင်ဘာလ 3 ရက် မ့ၢ်နီၤ ထိုင်းစံတော်ချိန် ည 4 နာရီခွဲအချိန်တွင် ဖြစ်ပွားခဲ့ခြင်းဖြစ်သည့် ပစ်ခတ်မှုကျူးလွန်ခဲ့သည့် စိတ်ဝေဒနာခံစားရသူ အသက် 14 နှစ်အရွယ် အမျိုးသားကို ထိုင်းရဲတပ်ဖွဲ့က ဖမ်းဆီးထားကြောင်း သိရသည်. လၢတၢ်ကဲထီၣ်သးလၢအမ့ၢ်ဝဲဒၣ် အဝဲဒၣ်ဖဲ အဝဲ လါ September နီၤ ကဝဲဒၣ် September October မ့ၢ်လါ September 4 သီ အဝဲလါ September မ့ၢ်ဝဲလၢ September လါနီၤ September လါ 3 ရက် ကွဲးလၢ September 4 သီမ့ၢ်နီၤ ကွဲးဒ်န့ၣ် ဒီးကဘၣ်မ့ၢ်ဒၣ် October သ့နီၤနီၤနီၤ တသ့ၣ်ညါဘၣ်ကွဲးဒ်တဲဒ်လီၤ sorry ဒီပုၢ်ဒီဝဲၢ်မ့ၢ်နီၤ September 4 သီ တဲဝဲဒၣ်ဘၣ်ဝဲဒၣ်ဖဲဟါလီၤခီ 4 နၣ်ရံၣ်လၢယိၤတၢ်ဆၢကတီၢ်န့ၣ် တဲဝဲဒၣ် ပှၤလၢအခးတၢ်လၢအမ့ၢ်ဝဲဒၣ် စိတ်ဝေဒနာခံစားရသူ ဖိသၣ်တဂၤလၢအဝဲအိၣ်ဒီးအသး ခီပညီန့ၣ် တၢ်လၢ စိတ်ဝေဒနာခံစား န့ၣ် ပှၤလၢ အတၢ်ဆိကမိၣ်ဆၢအီၤလီၤမ့ၢ်နီၤ ခီပညီန့ၣ် ပှၤကညီအပံလီၤ အတမ့ၢ်အပျုၢ်ဘၣ် ပှၤပံလီၤ ပှၤကရၢကီၢ်န့ၣ် အသ့ၣ်တဲဝဲဒၣ်လၢပှၤခိၣ်နူာ်မ့ၢ် ပှၤလၢတၢ်ဆိကမိၣ်ဆၢအီၤ တနီၤနီၤတၢ်ဆိကမိၣ်ဆၢလၢဟးဃုာ်တၢ် တၢ်ဆိကမိၣ်ဆၢအီၤလၢ အဝဲကလဲၤတၢ်က့ၤက့ၤတၢ် ဒ်သိးပဝဲဒၣ်တၢ်ဆိကမိၣ်မ့ၢ်ဆၢအီၤလၢလဲၤဃုခးအီၣ်တၢ်သ့န့ၣ် အဝဲအတၢ်ဆိကမိၣ်ဆၢအီၤလၢ ခီပညီလၢအဝဲဂဲၤဝဲဒၣ် game မ့ၢ်နီၤ ခီပညီပှၤဂဲၤ game စိတ်ဝေဒနာခံစား အဝဲတၢ်ခးလိာ်သးဒ်န့ၣ်အသိးစ့ၢ်ကီး ပဝဲစ့ၢ်ကီးတဘျီတခီၣ်န့ၣ် ပဟးကွၢ်ဝဲတၢ်ဂီၤမူလၢတၢ်ဟးဃုခးဝဲဒၣ်သ့ၣ်မ့ၢ်ဧါ ဘျီဒုန့ၣ် ပဘၣ်သးလဲၤဃုခးတၢ် ပိၢ်စၢ်ဒ်န့ၣ်ပှၤတဂၤအံၤန့ၣ်မ့ၢ်နီၤ. ဒီးအဝဲ စိတ်ဝေဒနာခံစားမှုနီၤ အသက် 14 နှစ်အရွယ်တဂၤအံၤန့ၣ် ဘၣ်တၢ်ဖီၣ်အီၤ ခီဖျိလဲၤနုာ်လီၤခးတၢ်ဝဲန့ၣ်နီၤ အဝဲကၠီၣ်တဲၣ်ပၢၤကီၢ်သ့ၣ်တဖၣ်ဖီၣ်န့ၣ်လီၤ. တဲဝဲဒၣ် ဒီလိုပစ်ခတ်မှုပြုလုပ်ဖို့ သူကို တစ်ယောက်ယောက်ကပြောနေတယ်လို့ ကောင်လေးကပြောတယ်။ ဟိုထိုင်းနိုင်ငံရဲတပ်ဖွဲ့အကြီးအကဲ ခီလၢ Tourist ခွံဝံမွန် ထူစၢ်ခွံဝံမွန်နီၤ သတင်းထောက်များ၏ မေးမြန်းမှုကို ပြောကြားခဲ့သည်နီၤ. ခီပညီန့ၣ် အဝဲဒၣ်တၢ်ဖိသၣ်တဂၤန့ၣ်နီၤ အဝဲတဲဝဲဒၣ်လၢ အဝဲပှၤ အဝဲဟဲခးတၢ်ဒ်န့ၣ် ပှၤမၢအီၤတဂၤ ပှၤတဲပျးအီၤမ့ၢ်နီၤ ပှၤမၢအီၤတဂၤ လၢဟဲခးတၢ်ဒ်အံၤ တဲဝဲဒၣ်မ့ၢ်နီၤ. ဟဲခးဒ်အံၤန့ၣ် ပှၤမၢအီၤတဂၤနီၤ ဘၣ်မနုၤအဃိလဲၣ်န့ၣ် အဝဲကဲဝဲဒၣ်လၢဖဲလၢတၢ်သံကွၢ်ဝဲဒၣ် ယိၤအပၢၤကီၢ်အခိၣ်တဂၤလၢအမံၤမ့ၢ်လၢကီးလၢ ထူစၢ် Tourist နီၤ Tourist စူခွံမွန် စူခွံမွန်တဂၤအံၤဒီး ယဖးမ့ၢ်တလီၤ sorry မ့ၢ်နီၤ တၢ်တဂၤအံၤန့ၣ် အဝဲတဲပျးဒၣ်ပှၤမၤတၢ်ကစီၣ်ဖိသ့ၣ်တဖၣ်ဒ်န့ၣ်လီၤ. သေနတ်သံဆယ်ချက်ခန့်ကြားလိုက်ရပြီးနောက် ရှော့ပင်းမောင်းတွေ ဈေးဝယ်ထွက်နေသည့် ရာနဲ့ချီသည့်လူအုပ်ကြီးပြေးထွက်လာကြကြောင်း ဒေသခံတစ်ဦးကပြောသည်။ CCTV တမ်းများအရ ပစ်ခတ်မှုကျူးလွန်သည့် အနက်ရောင်အင်္ကျီ မျက်မှန်နှင့် ဦးထုပ်ကို ဝတ်ဆောင်လာသည့် စံပင်ရှည်အမျိုးသားဖြစ်သည့် ပစ်ခတ်မှုဖြစ်ပွားပြီး မကြာမီ ထိုင်းရှော့ပင်းမောင်း ထိုင်းရှော့ပင်းဆိုင် စင်တာပိတ်ခဲ့ပြီး ဈေးဒါနီၤ ကွဲးလံ လီၤတဲာ်လီၤပယီၤပျုၢ် ဈေးဒါကိုပိတ်ခဲ့ပြီး ပုံမှန်ပိတ်ချိန်မှာ ည 10 နာရီအချိန်ဖြစ်သည်နီၤ. ခီပညီဖဲတၢ်ခးလိာ်သးတၢ်ကဲထီၣ်သးဆၢကတီၢ်ဖဲဖဲန့ၣ်ဒီး ပှၤစံၣ်ဝဲန့ၣ်မ့ၢ်နီၤ ပှၤစံၣ်ဒီးလၢ CCTV camera ပူၤန့ၣ် ပှၤလၢကဲကမျၢၢ်တဂၤတဲဝဲဒၣ်လၢ ပှၤတဂၤန့ၣ် အကးဆ့ကၤသူ အဖျီၣ်ခိၣ်ဖျီၣ်ဒီးခိၣ်သၣ်ဆူၣ်ထီထီဒီးတမဲာ်ဒီး ဟဲနုာ်လီၤခးတၢ်ဖဲဖဲန့ၣ်လီၤ. ဒီးဖဲန့ၣ်ဆၢကတီၢ်ဒီး မ့ၢ်လၢနၤစံၣ်ဒီးယၤစံၣ်လၢကယၤဒီးဖဲန့ၣ်ဒီး ပှၤကရီပ့ၤက့ၤမီ ဒီးညီနုၢ်အသိးန့ၣ် မီန့ၣ်ပ့ၤဝဲဒၣ်လၢဟါလီၤ 7 နၣ်ရံၣ် 10 န့ၣ်လီၤ. ကွဲးဒ်န့ၣ်မ့ၢ်နီၤ. လွန်ခဲ့သော 5 နှစ် ဩဂုတ်လအတွင်းကလည်း ရဲဝန်ထမ်းဟောင်းတစ်ဦးက သေနတ်နှင့် ဓားကိုအသုံးပြုကာ ကလေး 24 ယောက်နှင့် လူကြီး 12 ဦးကို သတ်ဖြတ်ခဲ့သည့်ဖြစ်စဉ် ထိုင်းနိုင်ငံတွင် ဖြစ်ပွားခဲ့သည့်ပင် လၢအပူၤကွံာ် 5 နံၣ်အဆၢကတီၢ်န့ၣ်နီၤ အဝဲသုကနီၣ်ဘၣ်ဒံး အသး ကၠၣ်စံၣ်ကၠၣ်ကဖါမ့ၢ်နီၤ အဝဲနုာ်လီၤသဲးဝဲဒၣ်လၢမီဝံၤယါလီၤမ့ၢ်နီၤ သံဝဲဒၣ်ဒီးဖိဒံဒီးဖိသၣ် ခီပညီပှၤနုာ်လီၤခးသံအါလၢကၠိပူၤဒီးမ့ၢ်ယ့ၤ, ဒီးပှၤနုာ်လီၤခးသံအါလၢမီဝံၤဒ်ဒီးအိၣ်ယ့ၤမ့ၢ်လၢအပူၤကွံာ်မ့ၢ်နီၤ. အဝဲဒၣ်အဃိန့ၣ် အဝဲဖဲန့ၣ်အခါန့ၣ် ပထံၣ်ဘၣ်လၢယိၤ commando ဘၣ် မ့ၢ်ဟးနူၣ်မူဟးနူၣ်မါဘၣ်န့ၣ်မ့ၢ်နီၤ ကၠိမၤတၢ်လၢယိၤန့ၣ် အဝဲလဲၤခးပှၤညီတဂၤလီၤ ဖဲန့ၣ်ပှၤသဲးဒၣ်သံဘျုးဂၤညါမ့ၢ်နီၤ. အဃိတၢ်ဒ်န့ၣ်အသိးစ့ၢ်ကီးဒီး တၢ်ကဲထီၣ်သးခဲအံၤလၢကၠီၣ်တဲၣ်ကီၢ်မ့ၢ်နီၤ နီၢ်နီၢ်န့ၣ် တၢ်ကဲထီၣ်သးဒ်ဒ်န့ၣ် မ့မ့ၢ်လၢ ကီၢ်အမဲရကၤဒီး တမ့ၢ်တဘျီဒီဒူၣ်မ့ၢ်နီၤ တၢ်ခးသံတၢ်ယဲ သနာ်က့တၢ်လၢယိၤန့ၣ် မၤအိၣ်မဲာ်မုာ်ဒီးမၤဃံမဲာ်မုာ်ယဲန့ၣ်ဒီး အဝဲလဲၤကူၣ်လီၤနီၤ. Okay ဒ်လဲၣ်ဒ်လဲၣ်အီၤဒီး အဝဲတၢ်ကဲထီၣ်သးလၢယိၤကီၢ်တၢ်န့ၣ် သံအီၤတသံလၢယိၤဘၣ်နီၤ သံအီၤတသံလၢပှၤတရူးဖိတဂၤ ဒီးပှၤကီၢ်ပယီၤဖိတဂၤမ့ၢ်နီၤ. အဝဲတၢ်ဂ့ၢ်တၢ်ကျိၤအဃိန့ၣ် တံၤတံၤလီၤ တၢ်ကစီၣ်ဒီးကွဲးဝဲဒ်န့ၣ်လီၤမ့ၢ် ဒီပုၢ်ဒီဝဲၢ်မ့ၢ်နီၤ ယဲယတဃုထံဖးထံလၢအဂၤလၢၤဘၣ် အဝဲဒီးမ့ၢ်တၢ်ထဲလီၤမ့ၢ်နီၤ. သနာ်က့ဒီး တၢ်လၢတၢ်လဲၤလီၤဆီဒၣ်တၢ် တၢ်လၢတၢ်လဲၤရိဖှိၣ် အိၣ်ဖှိၣ်အလီၢ်မ့ၢ်နီၤ မ့ၢ်တၢ်လၢလီၤဘၣ်ယိၣ်မ့ၢ်နီၤ. ခီပညီတၢ်လိာ်ခိၣ်လိာ်ကွဲအလီၢ်မ့ၢ်ဂ့ၤန့ၣ် တၢ်လၢပှၤအၢသ့ၣ်တဖၣ်န့ၣ် တၢ်လၢပှၤကညီန့ၣ် နကတဲလၢအဂ့ၤတဲတသ့ဘၣ် အၢတဲတသ့ဘၣ်နီၤ တၢ်ဆိကမိၣ်မ့ၢ်ဆှၢထီၣ်အီၤန့ၣ် တၢ်တမံၤတမံၤဂ့ၤန့ၣ် တဂၤလၢ်လၢ်ဂ့ၤသ့ၣ်ဂ့ၤန့ၣ် အသးထၣ်ဆီတလဲအိၣ်ထီၣ်သ့မ့ၢ်နီၤ ပှၤကညီန့ၣ် အဃိတၢ်န့ၣ် ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါခါအဖီခိၣ်န့ၣ်လီၤ. Okay ဒ်လဲၣ်လီၤ ဒီပုၢ်ဒီဝဲၢ်ဟါလၢကိးဂၤဒဲး အိၣ်ဆူၣ်ချ့ကိးဂၤဒဲးနီၤ တနံၤညါတၢ်ကစီၣ်ဒုးမ့ၢ်ဝဲဒၣ်တၢထံၣ်န့ၣ် တၢ်လဲၤနုာ်လီၤခးသံမီၤစိရိၤအပှၤ လၢမ့ၣ်အူဘၣ်ဒါလၢမ့ၣ်ပိၢ်ကၠံစ့ဖျိးတဂၤ လၢသုးက့တၢတၢ်ပၢဟီၣ်ကဝီၤပူၤဒီး သုးက့ယဲၢ်တၢ်ဂ့ၢ်တၢ်ကျိၤတၢ်ကစီၣ် ဒီးအဝဲဒၣ်ခံဂၤတခါမ့ၢ်ဝဲဒၣ်တဲပၠးဒီပုၢ်ဒီဝဲၢ်တဆံးတက့ၢ်လၢ အဝဲဒၣ်ဘၣ်ထွဲဘၣ်ဃးဝဲဒၣ်ဒီး ပှၤ ဖိသၣ် 14 နံၣ် သနာ်က့ဒီး ပမ့ၢ်ကွၢ်လၢကညီကျိာ်ထံတၢ်ကစီၣ်တပၤလၢ ဒ်သိးလၢပသရၣ်ဒဲန့ၣ်အတၢ်ကစီၣ်န့ၣ်ဒီး ဆိကမိၣ်ဒီး အလီၤတံၢ်ဒိၣ်တကဲးမ့ၢ်နီၤ သုနုာ်လီၤကနၣ်ဖဲဖဲန့ၣ် အဝဲန့ၣ်လီၤတံၢ်လီၤဆဲး အဝဲတဲဝဲလၢအဂ့ၢ်အဝီမ့ၢ်နီၤ ယဲဒၣ်ယလူၤတဘုးဘၣ်နီၤ တၢ်ကစီၣ်တခါဒီး သနာ်က့ဒီး တသ့ဘဲသ့ဒီး ယပာ်ဖျါဒီပုၢ်ဒီဝဲၢ်န့ၣ်မ့ၢ်နီၤ မ့ၢ်လီၤတူၢ်လီၤကာ်တမံၤမံၤဒီး ဃ့ကညးဆိဒီပုၢ်ဒီဝဲၢ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤသုန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ.